လါတသ့ကပီၤနီၤ, အကဲဝဲတၢ်အဲၣ်အူဒီး, မ့ၢ်အိၣ်ခူၣ်လီၤမးမ့ၢ်န့ၣ်, တၢ်အဲၣ်မးတအိၣ်န့ၣ်. ဒီးဖါတံၢ်, နဟဲနတကိးဘၣ်, နတၢ်အူဧါ. ယတဲပယီၤဖိလဲၤယၤ ပယီၤဖိတနၢ်ဟူယၤဒီး, ပယီၤဖိတနၢ်ဟူယၤ ယဟဲဝဲဒၣ်ဘၣ်. ပယီၤဖိဒၣ်ယၤန့ၣ် တတဲလၢၤသး, ပယီၤဖိဒၣ်နတတဲလီၤသးယၤ, ဃိဘျီ, ပယီၤဖိတနၢ်ဟူအလီၤ ယဟဲဝဲတဂၤ, အံၣ်လိာ်သး, အံၣ်လၢမုၢ်ဟါန့ၣ် အါဒံး အံၣ်လၢမုၢ်ဆါခါလီၤ. နကွဲးပတၢ်ဆီၣ်, ပတၢ်ပ့ၤနီၣ်ဘၣ် ပတၢ်ဖဲဃံလီၤ တိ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 , မ့ၢ်တဲန့ၣ်ဒၣ်လဲၣ်, ဘၣ်ကိးဒံးဘၣ်, ဒိတၢ်ဂ့ၤပတဲအီၤနကွၢ်, ပျၢ်ပျီဒၣ်လီၤ, ခဲလၢာ်မၤပျီလီၤ, ဒိတၢ်ဂ့ၤပတဲအီၤ ခဲလၢာ်မၤပျီလီၤ, လံသရၣ်မုၣ်ဖိ အကိးလီၤဝဲ, ဘျီဧါ, လံတဘိ လံတဘိဒံးဧါ, မံဟီယၤ, အိ နဟဲတဂၤပဒဲး အကဲဝဲဒၣ်ပဟဲ, ပဟဲဃုအီၣ်ဝဲ, ပဟဲဃုအီၣ်ဝဲတခါန့ၣ်ဘျီ,